တၢ်နံၣ်ညါပဟဲလၢတၢ်ပှ့ၤတၢ်ဆါလီၤနီၤ, ဒီးခဲပက ယဟဲဆှၢယမိၢ်နီၤ, ဟဲပှ့ၤဖိသၣ်တၢ်နီၤ, โอเค ပကလဲၤကွၢ်စ့ၢ်ကီးနီၤလဲၣ်. สวัสดีค่ะเพื่อนๆ ค่ะ วันนี้นะคะ เพิ่งจะพาคุณแม่นะคะ มาซื้อของให้เด็กๆ นะคะ เดี๋ยวเราไปดูกันเนาะ ไปพร้อมกันเลยค่ะ ไปซื้อของให้เด็กนะคะ Hello guys, see you again. So today, me, my friends, and my mom, we gonna take you guys to see what we gonna going to buy today for the kid in the jungle for Saturday school, or another word they we call compassion. So let's see together. Okay, let's go. ခိၣ်စၢနီၤ, ပှ့ၤဖိသၣ်ခိၣ်စၢ, နတဲပှ့ၤဒၣ်ဒီထူၣ်ဖးဒိၣ်ဝဲန့ၣ်နီၤ, အဒိၣ်တလၢဧါ, ဟဲပှ့ၤဖိသၣ်အခိၣ်စၢနီၤ, ခိၣ်စၢ, ယလဲၤပှ့ၤမး, ကွၢ်က့ၤလၢခါယၤ, လၢခါန့ၣ် ဒီပုၢ်ဝဲၢ် ဖိသၣ်န့ၣ်ကဘၣ်ဒိၣ်ထီၣ်နီၤ, လၢနီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ, နီၢ်သးန့ၣ် ပမ့ၢ်မၤလၢပှဲၤန့ၣ် နီၢ်ခိန့ၣ် ကဘၣ်မၤလၢပှဲၤအီၤက့နီၤ, တဘျီဘျီန့ၣ် နီၢ်ခိန့ၣ် ပကဘၣ် အဝဲဒၣ်န့ၣ်လိၣ်ဘၣ်တၢ်လိာ်ကံၢ်လိာ်ကွဲ, တၢ်ဃၢတၢ်ဃီလၢအဘၣ်ဃးဒီးဖိသၣ်တၢ်ဒိၣ်ထီၣ်န့ၣ် ပကဘၣ်ပှ့ၤဒီး support ဖိသၣ်ဃိသ့ၣ်တဖၣ်န့ၣ်က့နီၤ, အဝဲဒၣ်န့ၣ်လိၣ်ဘၣ်နီၤ, လၢတၢ်ဖံးလိၣ်မၤလိၣ်အပူၤမ့ၢ်ဂ့ၤန့ၣ် တဘျီဘျီန့ၣ် ကဘၣ်ဝဲလိာ်ကံၢ်လိာ်ကွဲ, ပကဘၣ် support အီၤလၢတၢ်ကျဲတဘိန့ၣ်က့နီၤ, ဟဲကွၢ်ဒီးစ့ၢ်ကီး ပကဟဲပှ့ၤနၤလဲၣ်. နပှ့ၤဒၣ်ဝူကဘံခွါ, ဒိၣ်မုၢ်, နဆှၢန့ၣ်တၢ်ဘှံးစၢ်ကီး, နဟးဘ့ၣ်ဘီန့ၣ်ဒုး, နဟးဝ့ၤဝီၤန့ၣ်ဒုး တၢ်ဘှံးယစၢ်ဒိၣ်မးလီၤ. အန့ၣ်မ့ၢ်စၢ်ဒုး ပကဘၣ်ကဲ ပှၤပိာ်တၢ်ခံလၢအဂ့ၤနီၤ, ဘၣ်ပိာ်အခံ. ဒီးနဃံတဝံၤနီၤခီ ပှၤခိးနၤတကဲလၢက့ၤဒီး ပှၤဟးဒီး ခံဘီဘီစၢဘီဘီဒီးဘှံးအိၣ်စၢ်ဒုး ငါ shopping နဃံဖိသၣ်ဒၣ်န့ၣ်, ဖိသၣ်လၢအိၣ်ဘှံးနံၤတၢ်မၤလိဧါ, ဒီး မုၢ်ဃုနံၤတၢ်မၤလိက့ၤဧါ, န့ၣ် ဟဲပှ့ၤဖိသၣ်တၢ်နီၤ, အဝဲခံဂၤဒီးကဲပှၤကွၢ်ဆှဲးဖိသၣ်နီၤ, တၢ်နံၤညါန့ၣ် ဟဲလၢ ပှၤကိးလၢဆဲးပူၤနီၤ, ဆဲးပူၤယၤမး, ဟဲပှ့ၤဖိသၣ်တၢ် ယနၤကလၤမၤလၢန့ၣ်တဲ ဖဲ အတဲဝဲစ့ၢ်ကီး မၢဖိသၣ်မး ဟဲပိာ်ထံလၢအပူၤမး လၢဖိသၣ်ဆံးဆံးန့ၣ် တၢ်ဖးနၢ်ဖိက့ၤ ဒီးတၢ်တခါအံၤနီၤ ပပှ့ၤဖိသၣ်နီၤ, ဖိသၣ်န့ၣ် ပပှ့ၤအီၤလၢပှၤပိာ်ထံ ပိာ်လူထံ လၢအကဲ plastic န့ၣ် ဝဲန့ၣ် မၤဝဲတကၠိလီၤ တၢ်ညါကွ့ၢ်ကွ့ၢ်မး, ယမိၢ်န့ၣ်ဆိကမိၣ်ဝဲလၢပှ့ၤဝဲလၢကလၤမၤကဒါဖးတီၢ်စၢ်လၢအမၤတစွဲမး, မၤတကဲး တီၢ်ကဲး ဆူၣ်စံၣ်ဆံးကဲးမး ဝဲဆိကမိၣ်ဝဲလၢပှ့ၤဖိသၣ်ဒ်သိးကဂဲၤလိာ်ကွဲထံနီၤ, ယကွၢ်နၤလီၤနံၤက့ၤနီၤ ဒီး ပတ့ၢ်လီၤလၢတၢ်ဃးဝဲန့ၣ် တကြၢးဘၣ် ပဘၣ် try စ့ၢ်ကီးက့ၤဒံးနီၤ. အံၤဘျီဒုးဘံဧါ အံၤဘျီ, ဘံဧါအံၤဘျီ, အိ ယၤမိၢ်ဖံး, ဘၣ်လဲၤပှ့ၤဒံးစးဘူ, စးပၠးနီၤ, ပဟဲမၤဒီးတၢ်လီၤ, စဟဲဃ့ယၤစံးဖါ, ဖဲစံးဖါ, စခဲန့ၣ် ပလဲၤပှ့ၤတၢ်ဘံလံ, တၢ်ဖိသၣ်တၢ်လိၣ်အိၣ် Okay ဒီပုၢ်ဝဲၢ် တၢ်တနံၤညါယၤ ဒီးယမိၢ်ဒီး เจ้าหน้าที่ တဂၤနီၤ လၢပလဲၤပှ့ၤဖိသၣ် အတၢ်လိာ်ကွဲ ဒီးတၢ်လၢအဘၣ်ထွဲဘၣ်ဃးဒီး ဖိသၣ်တၢ်ဖံးလိမၤလိလၢမုၢ်ဃုနံၤနီၤ ဝံၤဝဲဒၣ်လံနီၤ ဒီးနကွၢ်ဒီးမုၢ်မုၢ်န့ၣ် က กดไลค์ กดแชร์ ပှၤက့နီၤ ဒီး တၢ်မိၣ်မိၣ်ကွၢ်ဒီးဒီးနစးလၢပက့ၤကၠီၤက့ၤဖိသၣ်ဟိ အတၢ်ဃၢတၢ်ဃီသ့ၣ်တဖၣ်အံၤန့ၣ် နကကွၢ်ဒီးလၢ EP 2 နီၤ မ်ကစၢ်ယွၤကဆိၣ်ဂ့ၤနၤကိးနဂၤဒဲးနီၤ สวัสดีค่ะ วันนี้นะคะ พึ่งแล้วก็เจ้าหน้าที่แล้วก็คุณแม่นะคะ ได้ไปซื้อของให้เด็กๆ เป็นที่เรียบร้อยแล้วนะคะ เกี่ยวกับของใช้ที่จะใช้ในการเรียนรู้ของเด็กๆ ในวันเสาร์ นะคะ ถ้าเพื่อนๆ ชอบนะคะ ก็ฝากกดไลค์กดแชร์ให้ผึ้งด้วยนะคะ แล้วก็ถ้าอยากดูวันที่เราจะเอาของกลับไปให้เด็กๆ นะคะ ให้ติดตาม EP 2 ได้เลยนะคะ ขอบคุณค่ะ ขอพระเจ้าอวยพรทุกท่านค่ะ